ကဲ နၤလၢအဂ့ၤကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ, ခဲကဲဒုး တၢ်ကစီၣ်တၢ်ဂ့ၢ်တၢ်ကျိၤလၢကဟဲတဲပၠးဝဲဒၣ် ဒီပုၢ်ဒီဝဲၢ်ဒီး တၢ်ဂ့ၢ်တၢ်ကျိၤဒီး ခဲဒုးမုၢ်နၤယီၤလံမ့ၢ်နီၤ, ခီဖျိလၢတၢ်ဆၢကတီၢ်ထုးထုးထုးဒီးအဝဲခိး တၢ်ဆၢကတီၢ်ဃိ တၢ်ဆၢကတီၢ်ခဲဒုး အဝဲစဲးခံလံ, သနာ်က့တဘၣ်နီတမံၤဘၣ်, ကဟဲတဲပၠးဝဲဒီပုၢ်ဒီဝဲၢ် တၢ်ကစီၣ်တၢ်ဂ့ၢ်တၢ်ကျိၤအဝဲဒၣ် တၢ်ဂ့ၢ်ခီၣ်ထံးဒုးအိၣ်ဝဲသၢပတီၢ်မ့ၢ်နီၤ, တၢတပတီၢ်န့ၣ်မ့ၢ်ဝဲဒၣ်မ့ၢ်နီၤ, ဒ်ယတဲတ့ၢ်လၢအပူၤကွံာ်နီၤ, ကီၢ်အမဲရကၤအဝဲ အကိတိာ်ခိၣ်ကျၢၢ် Biden ဆဲးလီၤစုပနီၣ်လၢတၢ်ကဆီၣ်ထွဲမၤစၢၤဝဲဒၣ် ဘၣ်ဃးဝဲဒၣ်လၢ ကလုာ်ဒူၣ်လၢအအိၣ်သူၣ်လီၤသးလၢကီၢ်လါပူၤခဲလၢာ်ခဲဆ့ ဒီးပယီၤပဒိၣ်လၢအဝဲ NUG ပှၤသ့ၣ်တဖၣ်တၢ်ဃ့ထီၣ်တနီၤ, ဒီးကလုာ်ဒူၣ်ဖီၣ်စုကဝဲၤသ့ၣ်တဖၣ်အတၢ်ဃ့ထီၣ်သ့ၣ်တဖၣ်တၢ်ပာ်ဖှိၣ်ဝဲဒၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်နီၤ, ဘၣ်ထွဲဘၣ်ဃးတၢ်ဂ့ၢ်ဝဲအံၤ အဝဲအမဲရကၤကိတိာ်ခိၣ်ကျၢၢ် Biden ဆဲးလီၤလံာ်ပရၢတၢ်ဂ့ၢ်တၢ် အဝဲဆဲးလီၤဝဲ လဲၤမၤလံမ့ၢ်နီၤ, ဒီးယကတဲပၠးဝဲဒီပုၢ်ဒီဝဲၢ်တဆံးတက့ၢ်လၢတၢ်ဂ့ၢ်တၢ်ကျိၤလၢအဝဲအဖုၣ်လီၤမ့ၢ်နီၤ, ဒီးကမ့ၢ်ရှဲလီၤသနာ်က့ မ့မ့ၢ်ကွၢ်လၢပယီၤတၢ်ကွဲးတကွဲးဖးထူၣ်ဖးထီလီၤ ကွဲးအါထီၣ်ဝဲဒၣ်လီၤ, တမ့ၢ်လၢအလီၤတိၢ်လီၤဆီဒိၣ်ဒိၣ်မုၢ်မုၢ်တအိၣ်ယံၤဘၣ်မ့ၢ်နီၤ, အဃိသတးဒီးတၢ်ကစီၣ်ခံဂၤတခါန့ၣ်န့ၣ် ကတဲဘၣ်ဃးဝဲဒၣ်ဘၣ်ဃးလၢ တၢ်ခးသံဝဲဒၣ်ပယီၤပၢၤကီၢ်တဂၤလၢအဝဲပှၤဖီၣ်ဒီးအဝဲစံၣ်ဖျိးမ့ၢ်နီၤ, ပှၤခးသံဝဲတၢ်ဂ့ၢ်တၢ်ကျိၤတခါ လၢတၢ်ကဲထီၣ်သးလၢကီၢ်ဒွဲပူၤလၢမါဒလ့တကပၤ ဒီးခံ အဝဲတခါလၢတၢ်ကစီၣ်လီၢ်ခံကတၢၢ်တခါဒ်န့ၣ် ကဘၣ်ထွဲဘၣ်ဃးဝဲဒၣ်လၢမ့ၣ်အူအီၣ်ဝဲဒၣ်မဟါကရၤမတံအဝ့ၢ် မၠၣ်ဝတံၤဝ့ၢ် မ့ၣ်အူအီၣ်ဝဲဒၣ်တၢ်ဂ့ၢ်တၢ်ကျိၤ တၢ်ဘၣ်ထွဲဒီးသံဃုာ်ဒီးပှၤသးပှၢ်ခံဂၤတၢ်ဂ့ၢ်တၢ်ကျိၤန့ၣ်လီၤ. အဃိန့ၣ် ပကလဲၤဝဲဒၣ်လၢတၢ်ကစီၣ်လၢတၢတၢတပတီၢ်န့ၣ်လီၤ. တၢ်ကစီၣ်တၢတၢတပတီၢ်န့ၣ်မ့ၢ်ဝဲဒၣ်ဒ်အံၤနီၤ, တနံၤညါလါ December 23 သီ 2022 နံၣ် ဖးဖီမုၢ်လံမ့ၢ်နီၤ, ခဲကဲလၢပအိၣ်န့ၣ် ဒီးကီၢ်အမဲရကၤ တၢ်ဒီသဒၢဝဲၤကျိၤ NDAA လၢအဝဲဃ့ထီၣ်ဝဲဒၣ် တၢ်ဒီသဒၢဝဲၤကျိၤပီၢ်ရီ လၢအဝဲသ့ၣ် အဝဲဃ့ထီၣ်ကဒါဝဲဒၣ်ဆူကီၢ်အမဲရကၤကိတိာ်ခိၣ်ကျၢၢ်တပတီၢ် လၢအမ့ၢ်ဝဲဒၣ်တၢ်ကရၢကရိလၢအအိၣ်သူၣ်လီၤသးလၢကီၢ်ပယီၤပူၤလၢမ့ၢ်ဝဲ NUG, NUCC ဒီး CRPH, PDF ဒီး EAO, EAO န့ၣ်မ့ၢ်ဝဲဒၣ်ကလုာ်ဒူၣ်ခဲလၢာ်ပှၤဖီၣ်စုကဝဲၤနီၤ, ဒ်ဝဲကလုာ်ဒူၣ်နွံဖုလၢအထီဒါသုးမီၤစိရိၤ ဖီၣ်စုကဝဲၤပာ်ဖှိၣ်အသးဒီးတၢ်ကရၢကရိတဖု, ဒီးတချုးလၢတၢ်ဂ့ၢ်ဝဲကဲထီၣ်ဘၣ်န့ၣ် EAO ပှၤတၢ်ကရၢကရိစ့ၢ်ကီးထံၣ်လိာ်သးဝဲ Wikimedia ဒီးတၢၣ်ပီၣ်သကိးဘၣ်ထွဲတၢ်ဂ့ၢ်တၢ်ကျိၤဝဲအံၤ, ဒီး PDF စ့ၢ်ကီး ဒီးပသ့ၣ်ညါဝဲစ့ၢ်ကီးဒီး NUG, NUCC, CRPH အပှၤသ့ၣ်တဖၣ်ဃ့ထီၣ်ဝဲတၢ်ဟ့ၣ် တၢ်ဃ့သ့ၣ်တဖၣ်လၢအဝဲဒၣ် အဝဲလိၣ်ဘၣ်ဝဲလၢကီၢ်အမဲရကၤန့ၣ် ကဆီၣ်ထွဲမၤစၢၤအဝဲသ့ၣ်လၢအပူၤကွံာ်န့ၣ် ဃ့ထီၣ်ဝဲလၢတၢ်ကဆီၣ်ထွဲမၤစၢၤတၢ်စုကဝဲၤ, ဘၣ်ဆၣ်သနာ်က့န့ၣ် လၢ NDAA လၢအမဲရကၤဘၣ်ဃးဝဲတၢ်ဒီသဒၢဝဲၤကျိၤပီၢ်အဝဲပီၢ်ရီတကပၤဒ်န့ၣ် အဝဲ တူၢ်လိာ်ဝဲဒၣ်တၢ်ဂ့ၢ်တၢ်ကျိၤထဲဒၣ်လၢ ခီပညီန့ၣ် ကမၤစၢၤဝဲလၢဘၣ်ထွဲဘၣ်ဃးဝဲလၢတၢ်ဟ့ၣ်ဝဲဒၣ်တၢ်သိၣ်လိပီညါသ့ၣ်တဖၣ် ဆူအဝဲဒၣ်ပှၤလၢ အဃ့ထီၣ်အဝဲ တၢ်ဃ့ကွံာ်ကညးသ့ၣ်တဖၣ်လၢကီၢ်ဒွဲပူၤ လၢအထီဒါဝဲသုးမီၤစိရိၤတၢ်သ့ၣ်တဖၣ်န့ၣ် NDAA အပှၤသ့ၣ်တဖၣ်န့ၣ်တူၢ်လိာ်ဝဲဝံၤဒီး ဖဲန့ၣ်ဝံၤအခါန့ၣ် NDAA ဃ့ထီၣ်ကဒီးဝဲဒၣ် အဝဲတၢ်ပျဲလၢကီၢ်အမဲရကၤကိတိာ်ခိၣ်ကျၢၢ် Biden နီၤ, တနံၤညါအံၤ ပသ့ၣ်ညါဘၣ်ဝဲဒၣ်ဖဲလါ December 23 သီ 2022 အနံၣ်န့ၣ်နီၤ, အဝဲအမဲရကၤကိတိာ်ခိၣ်ကျၢၢ် Biden န့ၣ် ဆဲးလီၤဝဲလံာ်ပနီၣ်ဝဲလံနီၤ, ခီဖျိလၢခဲအံၤန့ၣ် စးထီၣ်ဝဲဒၣ် 2023 ဒီး 2027 အတီၢ်ပူၤ လၢတၢ် 4 နံၣ်အတီၢ်ပူၤမ့ၢ်နီၤ, တၢ် 4 နံၣ် 5 နံၣ်အတီၢ်ပူၤ အခီပညီန့ၣ် အဝဲန့ၣ် အဝဲသ့ၣ် အဝဲအမဲရကၤန့ၣ် ကအိၣ်ဝဲဒီးတၢ်ကလဲၤဟ့ၣ်ဝဲဒၣ်တၢ်ကူၣ်တၢ်ဆး မ့ၢ်တၢ်ကူၣ်ဘၣ်ကူၣ်သ့နီၤ, ဘၣ်ဃးဝဲဒၣ်လၢ တၢ်ရဲၣ်တၢ်ကျဲၤလၢတပာ်ဝဲဒၣ်ဒီးတၢ်စုကဝဲၤပီးလီဝဲ အခီပညီန့ၣ် တဟ့ၣ်ဝဲလၢကျိတဟ့ၣ်ဝဲလၢဝၣ်ဘၣ်, ကလဲၤဟ့ၣ်ဝဲဒၣ်လၢတၢ်အဝဲကဘၣ်မၤဒ်လဲၣ် ကဘၣ်ဒုးဒ်လဲၣ် ကဘၣ်ဟူးဂဲၤဒ်လဲၣ် ဒီးကဘၣ်တြီဆၢဒုၣ်ဒါဒ်လဲၣ်, ဒီးဒ်န့ၣ် အဝဲသိးန့ၣ် ပတီၢ်တုၤန့ၣ်အီၤဒ်န့ၣ် သ့ၣ်ကလဲၤဟ့ၣ်ဝဲဒၣ်တၢ်ကူၣ်တၢ်ဆးအဂီၢ်န့ၣ် အဝဲခဲအံၤန့ၣ် NDAA ဘၣ်ဃးလၢအမဲရကၤတၢ်ဒီသဒၢဝဲၤကျိၤန့ၣ် ဒိးန့ၢ်ဘၣ်ဝဲလံာ်တၢ် sign လၢ အဝဲဒၣ် ကီၢ်ခိၣ်ဆဲးလီၤဝဲန့ၣ်ဝဲလံမ့ၢ်နီၤ, အမဲရကၤကီၢ်ခိၣ်ဆဲးလီၤဝဲလံ, ဒီးခံမံၤတမံၤအီၤဒ်န့ၣ် အဝဲကဘျံးပာ်လၢအဝဲသ့ၣ်လဲၤစိာ်ဝဲလံာ်ကဘျံးပာ်ခဲလၢာ်န့ၣ် အိၣ်ဝဲဒၣ် 4408 ကဘျံးပာ်လၢဘၣ်ဃးဝဲဒၣ်ဒီးတၢ်ဂ့ၢ်တၢ်ကျိၤ ဒီးတၢ်ဘၣ်ထွဲဘၣ်ဃးဝဲဒၣ်လၢကီၢ်ပယီၤပူၤတၢ်ကဲထီၣ်သးအဂ့ၢ်အကျိၤ, ဒီးဒ်န့ၣ်အသိးစ့ၢ်ကီး ကဘျံးပာ် 25 ဘ့ၣ်လၢသုးအဝဲ NUG သ့ၣ်အပှၤသ့ၣ်တဖၣ်ဃ့ထီၣ်ဝဲ, ဒီးပၣ်ဃုာ်စ့ၢ်ကီးဝဲတၢ်ကတိၤဟ့ၣ်ဂံၢ်ဟ့ၣ်ဘါလၢတၢ်ကမၤ ပံာ်ဝဲဒၣ် ပကတဲဒိပှၤကတြီဝဲဒၣ် ပှၤလၢအဆီၣ်ထွဲဝဲဒၣ် သုးမီၤစိရိၤကရူၢ် လၢဒ်သိးတၢ်ဟဲဆါန့ၢ် သုးမီၤစိရိၤကျိချံပှၤသၣ်မ့ၢ်ဂ့ၤ ကဘီ တၢ်လဲၤဆါန့ၢ်အီၤကဘီယူၤသိမ့ၢ်ဂ့ၤ, ဒီးမုၢ်ကျိၤဝဲၤကွာ်ဒိၣ်ဒိၣ်မုၢ်မုၢ်လၢအဝဲကလဲၤဆီၣ်ထွဲမၤစၢၤဝဲသုးမီၤစိရိၤသ့ၣ်တဖၣ်န့ၣ် ထံကီၢ်လၢအကဆီၣ်ထွဲသုးမီၤစိရိၤသ့ၣ်တဖၣ်န့ၣ် ကဘၣ်တၢ်တြီအီၤန့ၣ် ပၣ်ဃုာ်ဝဲဒီးတၢ်ကတိၤဃိးထံၣ်ဖဲန့ၣ်ဒီး အဝဲအဂ့ၢ်အကျိၤဒုးတလီၤတိၢ်လီၤဆီဒိၣ်ဒိၣ်ဘၣ် အိၣ်ဝဲဒၣ်ဒ်သိးလၢ ပှၤဖီၣ်စုကဝဲၤကလုာ်ဒူၣ်ဖိလၢအဖီၣ်စုကဝဲၤခဲလၢာ်ခဲဆ့န့ၣ် လၢအထီဒါဝဲသုးမီၤစိရိၤအံၤန့ၣ် ဘၣ်တၢ်ပာ်ပနီၣ်လၢတမ့ၢ်ပှၤပူထီၣ်လီထီၣ်တၢ်ဘၣ်, ဒီးမ့ၢ်ဝဲဒၣ်ပှၤလၢဘၣ်ဘျီးဘၣ်ဒါလၢအထီဒါဝဲသုးမီၤစိရိၤဝဲန့ၣ်အက့ၢ်အဂီၤ, ဒီးဒ်န့ၣ်အသိးစ့ၢ်ကီးလၢ ပယီၤကလုာ် ပယီၤတၢ်ပၢတၢ်ပြး NUG သ့ၣ်အဃ့ထီၣ်ဝဲဒၣ်ပဒိၣ်ခၢၣ်စးသ့ၣ်တဖၣ် တၢ်ဂ့ၢ်တၢ်ကျိၤမ့ၢ်ဂ့ၤ ဒီးတၢ်ဂ့ၢ်အါကလုာ်အါမံၤသ့ၣ်တဖၣ်အဖီခိၣ် ပၣ်ဃုာ်ပၣ်ဂီၢ်ဝဲဒၣ်ဖဲန့ၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ဂ့ၢ်တၢ်ကျိၤလၢ တနံၤညါ ပထံၣ်ဘၣ်ဝဲဒၣ်လၢတၢ်ကစီၣ်အါတီၤဟးထီၣ်ဝဲလၢ page သ့ၣ်တဖၣ်တၢ်ကွဲးမ့ၢ်ဂ့ၤ, BBC, VOA မ့ၢ်လီၤဝဲဒၣ် တၢ်ကစီၣ်ဝဲၤကျိၤဝဲၤဒ့ဒီဒူၣ် ဒီးဒီပုၢ်ဒီဝဲၢ်လၢအဲၣ်ဒိးဖးဝဲတၢ်ဂ့ၢ်တၢ်ကျိၤလၢအပှဲၤသ့ၣ်တဖၣ်န့ၣ် သုနုာ်လီၤဖးသ့စ့ၢ်ကီးလၢတၢ်ကစီၣ်ဝဲၤကျိၤဝဲၤဒ့ ယဆိကမိၣ်လၢယူၤသ့ၣ်ကလီကလီဝါသ့ၣ်ကလီလီၤမ့ၢ်နီၤ. တၢ်ဂ့ၢ်တၢ်ကျိၤဝဲန့ၣ် လၢကဒီးက့သ့ၣ်ယၤမ့ၢ်သုနုာ်လီၤဖးလၢ Irrawaddy ဧါ မ့ၢ် VOA ဧါ အဝဲလၢ အဝဲ အဝဲပကတဲလၢ အဝဲ ထၢဆံလ့ယၤ ဖဲန့ၣ် သုနုာ်လီၤဖးသ့လီၤ. ဘၣ်မနုၤအဃိလဲၣ် ဘၣ်ဃးတၢ်ဂ့ၢ်ဝဲန့ၣ် ကွဲးအဲၣ်ဖးထီညါမ့ၢ်နီၤ. အဃိန့ၣ် တၢ်ဂ့ၢ်လၢအရ့ဒိၣ်န့ၣ်အဂၤတအိၣ်ဘၣ် အိၣ်ဒၣ်လၢ ခီပညီအမဲရကၤပဒိၣ်စဲလီၤလံဒီး ကီၢ်ခိၣ်စဲလီၤလံအဃိဒီး တၢ်ရဲၣ်တၢ်ကျဲၤဒုးကစးထီၣ်ဝဲဒၣ်န့ၣ်လီၤ. ဒီးခံ တၢ်ဂ့ၢ်တၢ်ကျိၤအီၤဒုန့ၣ် အဝဲတၢ်ဂ့ၢ်တၢ်ကျိၤအီၤဒုန့ၣ် ခီပညီန့ၣ် တပၣ်ဃုာ်ဝဲဒီး တဆီၣ်ထွဲဝဲလၢတၢ်စုကဝဲၤဒု တဆီၣ်ထွဲဝဲဘၣ်မ့ၢ်နီၤ. အခီပညီန့ၣ် မ့ၢ်ဆီၣ်ထွဲတၢ်စုကဝဲၤန့ၣ် လီၤဂာ်ဒ်သိးလၢတၢ်လဲၤဟ့ၣ်သခူထီၣ်အခံတခါခါလၢတၢ်တဘၣ်လိာ်ဘၣ်ဒါအဃိန့ၣ် အသ့ၣ်ကမၤဝဲဒၣ်လၢကျဲလၢအဂၤတဘိ သနာ်က့န့ၣ် တဲထဲန့ၣ်ဒု ဒီပုၢ်ဒီဝဲၢ်ကနၢ်ပၢၢ်လီၤမ့ၢ်နီၤ. သနာ်က့တၢ်ဘၣ်ထွဲတၢ်ပာ်ထွဲဒုကပၣ်ဃုာ်ဝဲနီၤ. ဒီးတၢ်ကစီၣ်တၢ်ဂ့ၢ်တၢ်ကျိၤခံခါတခါလၢပကလဲၤဃုာ်အီၤဒုန့ၣ် မ့ၢ်ဝဲဒၣ်တၢ်ကစီၣ်လၢခံခါတခါန့ၣ် မ့ၢ်ဝဲဒၣ် မါတလ့တၢ်ပၢန့ၣ် မါတလ့တၢ်ပၢနီၤ သဘ့ၣ်ကၠီ ကီၢ်ဆၣ်အပူၤန့ၣ် ဖဲဝဲန့ၣ် မ့ၢ်ဝဲဒၣ် အဝဲ ထၢဆံလ့ News Agency တၢ်ကစီၣ်ပာ်ဖျါဝဲဒၣ်မ့ၢ်နီၤ. သုးမီၤစိရိၤပၢၤကီၢ်လၢအလီၤဘၣ်မူဒါလၢအဟံးတၢ်ဘံၣ်တၢ်ဘၢဖဲ တဲဝဲဒၣ် တကီနံၤကဲ အဝဲ company ဖဲန့ၣ်နီၤ လၢအမ့ၢ်ဝဲဒၣ် သုးမီၤစိရိၤပၢၤကီၢ်သရၣ်ခံပလ့တဂၤန့ၣ် ဘၣ်တၢ်ခးသံအီၤ တၢ်ဂ့ၢ်တၢ်ကျိၤန့ၣ်လီၤ. တၢ်ခးသံအီၤတၢ်ဂ့ၢ်တၢ်ကျိၤန့ၣ် ခီဖျိလၢ အဝဲဒၣ်ပှၤဖီၣ်စုကဝဲၤဖိလၢအထီဒါက့ၤဝဲသုးမီၤစိရိၤကရူၢ်တကရူၢ်လဲၤဖီၣ်အီၤဒီး အဝဲဘၣ်တၢ်ဖီၣ်အီၤတၢ်က့ၤကိးတၢ်ကသမံသမိးအဆၢကတီၢ်ခါ ဘၣ်တၢ်ခးသံအီၤတၢ်ဂ့ၢ်တၢ်ကျိၤန့ၣ်လီၤ. တၢ်ဂ့ၢ်တၢ်ကျိၤတၢ်ပိာ်ထွဲထီၣ်အသးန့ၣ် မ့ၢ်ဝဲဒၣ်ဒ်အံၤနီၤ, သဘ့ၣ်ကၠီကီၢ်ဆၣ်အပူၤနီၤ သုးမီၤစိရိၤပၢၤကီၢ်လၢ အမံၤမ့ၢ်ဝဲဒၣ် စါမ့စီအ့နီၤ, အမံၤဒၣ် စါမ့စီအ့ ဒီးအလီၢ်လၤန့ၣ်မ့ၢ်ဝဲဒၣ်သရၣ်ခံပလ့ပတီၢ်, ဒီးဖဲတၢ်ဖီၣ်အီၤသမံသမိးအခါ အဝဲဂုာ်ကျဲးစၢး စံၣ်ပူၤဖျဲးအသးအဃိဒီး ပှၤဖီၣ်စုကဝဲၤကရူၢ် လၢအမ့ၢ်ဝဲ TBK တောင်စွန်းယို အဖွဲ့န့ၣ် ခးသံက့ၤအီၤဖဲန့ၣ်န့ၣ်လီၤ. ဒီးခးသံက့ၤအီၤနီၤ, ဘၣ်မနုၤအဃိလၢတၢ်ဘၣ်ခးသံအီၤလဲၣ်န့ၣ် ခီဖျိလၢ အဝဲဘၣ်တၢ်ဖီၣ်အီၤအဃိ ခီပညီဒီး အဝဲဒိးဖီၣ်သးလံ, သနာ်က့ပှၤဖီၣ်အီၤလံ, ပှၤဖီၣ်အီၤဒီးအဝဲတဒိးသမံသမိးသးဘၣ်, အဝဲကစံၣ်ပူၤဖျဲးအသးဆၢကတီၢ်ဖဲန့ၣ်ဒီး ပှၤခးသံအီၤဖဲန့ၣ်န့ၣ်လီၤ. ဒီးအဝဲန့ၣ်နီၤ ဖဲအဝဲလီၤဝဲဒၣ်မူဒါန့ၣ် လၢစးထီၣ်ဝဲဒၣ် လီၤလၢမူဒါန့ၣ် အဝဲတက့ၤတုၤလၢဟံၣ်ဘၣ်န့ၣ် 4 နံၣ်အတီၢ်ပူၤလံမ့ၢ်နီၤ. အဝဲလီၤဝဲမူဒါဖဲဖဲန့ၣ် ဒီးအဝဲတက့ၤတုၤလၢဟံၣ်ဘၣ်န့ၣ် 4 နံၣ်လံ. ဒီးဖဲအဝဲပတံထီၣ်ဝဲအခွဲး အတၢ်ဃ့ထီၣ်ဝဲအခွဲးလၢအဝဲကက့ၤဝဲဒၣ်ဆူအဟံၣ် ဒီးကက့ၤထံၣ်လိာ်သးဒီးဟံၣ်ဖိဃီဖိအဆၢကတီၢ်အခါန့ၣ်နီၤ ဖဲအဝဲက့ၤလၢကျဲအဆၢကတီၢ်ဒီးနီၤ သ့ၣ်ညါဘၣ်ဝဲဒၣ်လၢပှၤဖီၣ်စုကဝဲၤလၢအထီဒါဝဲသုးမီၤစိရိၤ ဒီးပှၤပၢၢ်ဆၢတၢ်ဖိသ့ၣ်တဖၣ်ဖီၣ်ချုးန့ၢ်အီၤဒီး ဟဲက့ၤကိးအီၤဒီးကသမံသမိးအဆၢကတီၢ်အခါန့ၣ် အဝဲဘၣ် အဝဲတဒိးဖီၣ်ဒိးသမံသမိးသးမုၢ်မုၢ်နီၢ်နီၢ်ဘၣ်အဃိ ဃ့ၢ်ပူၤဖျဲးသးဒီးဘၣ်တၢ်ခးသံကွံာ်အီၤတဘျီဃီန့ၣ်လီၤ. ပယီၤပၢၤကီၢ်လၢအမံၤဝဲ စါမ့စီအ့ တဂၤအံၤမ့ၢ်နီၤ တၢ်ခးသံအီၤတလီၢ်လၢခံပလ့လၢတၢ်လီၢ်လၢမ့ၢ်ဝဲဒၣ်မါတလ့ သဘ့ၣ်ကၠီကီၢ်ဆၣ်အပူၤဖဲဖဲန့ၣ်န့ၣ်လီၤ. ဒီးပသ့ၣ်ညါဘၣ်ဝဲဒၣ်လၢ TBK ပှၤဖီၣ်စုကဝဲၤကရူၢ်တကရူၢ်အံၤ လၢအဟူးဂဲၤဝဲဒၣ်လၢ ကီၢ်ခၣ်ကီၢ်ပူၤ တကပၤန့ၣ် အဝဲသ့ၣ်ဘိးဘၣ်ရၤလီၤဝဲဒၣ်စ့ၢ်ကီးနီၤ ပှၤလၢအဆီၣ်ထွဲမၤစၢၤသုးမီၤစိရိၤ ဒီးပှၤလၢလဲၤထီၣ်တၢ်သိၣ်လိလၢသုးမီၤစိရိၤစုပူၤ ဒီးကမျၢၢ်လၢအဝဲဆှၢတၢ်ကစီၣ်ဆူသုးမီၤစိရိၤန့ၣ် တၢ်မ့ၢ်ချုးန့ၢ်အီၤန့ၣ် စးထီၣ်မုၢ်တနံၤဒီးဆူမဲာ်ညါန့ၣ် တၢ်ကရှဲက့ၤဝဲဒၣ်လၢအဘျ့ ဒီးတၢ်ပာ်မူဘၣ်အဂ့ၢ်အကျိၤန့ၣ် ဘိးဘၣ်ရၤလီၤဝဲဒ်န့ၣ်စ့ၢ်ကီးန့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါ ဒီးတၢ်ကစီၣ်သၢခါတခါလၢကတဲပၠးဒီပုၢ်ဒီဝဲၢ်န့ၣ် မ့ၢ်အိၣ်ဒၣ်တၢ်ကဲထီၣ်သးဖဲရၤမတံဝ့ၢ်ပူၤ ဆိကမိၣ်ဒီပုၢ်ဝဲၢ်တနီၤနီၤဒီးကသ့ၣ်ညါထွဲကနၢ်ပၢၢ်ထွဲတၢ်ဂ့ၢ်တၢ်ကျိၤဝဲအံၤလံ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ဝဲန့ၣ် ပဟံးန့ၢ် အဝဲမ့ၢ်ဝဲဒၣ်လၢ အဝဲတၢ်ကစီၣ်ဝဲအံၤ ပဟံးန့ၢ်ဝဲဒၣ်လၢ အကဲဝဲဒၣ် ရၤမတံ အတၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ်လီၤ. ကီၢ်သူလ့ၤတၢ်ပၢဟီၣ်ကဝီၤရၤမတံဝ့ၢ်မ့ၢ်နီၤ လၢအိၣ်ဝဲဒၣ်ကီၢ်ကၠီၣ်တဲၣ်ဒီးယိၤကီၢ် ကီၢ်ဆၢ ကီၢ်ကၠီၣ်တဲၣ်ဒီးကီၢ်ပယီၤကီၢ်ဆၢ ကီၢ်ကၠီၣ်တဲၣ်ဒီးကီၢ်သူလ့ၤ တဲဒၣ်တလီၤမ့ၢ်နီၤ ကီၢ်ကၠီၣ်တဲၣ်ဒီးကီၢ်သူလ့ၤအကီၢ်ဆၢဖဲဖဲန့ၣ်နီၤ ဝ့ၢ်ဒိၣ်အဝဲဒၣ်လၢအမ့ၢ်ဝဲဝ့ၢ်ကီၢ်ဆၢတၢ်ကွၢ်ဆၢၣ်မဲာ်သးလၢမ့ၢ်ဝဲဒၣ်ရၤမတံဒီး ပုၢ်မဲၣ်စီးလၢကိးဝဲဒၣ်လၢမဲာ်တၢ် တၢ်ကွၢ်ဆၢၣ်စုလိာ်သးန့ၣ်နီၤ မ့ၢ်ဝဲဒၣ်လၢ ကညီကီၢ်တပၤရၤမတံအဝ့ၢ်ပူၤန့ၣ် ဖဲလါ December အဝဲဒၣ် 22 သီ 2022 အနံၤန့ၣ် တၢ်ကဲထီၣ်သးမ့ၣ်အူအီၣ်တၢ်ဖဲန့ၣ် အဆၢကတီၢ်မ့ၣ်အူအီၣ်သံဃုာ်ဝဲဒၣ်ဒီးဖုသးပှၢ်ဒီးဖံသးပှၢ်လၢသးနံၣ်အိၣ်ဝဲဒၣ် 70 ဘျဲၣ်ခံဂၤန့ၣ်လီၤ. ဒီးမ့ၣ်အူအီၣ်ထီၣ်တၢ်တၢ်ဂ့ၢ်တၢ်ကျိၤအံၤန့ၣ် ကဲထီၣ်အသးခီဖျိလၢ တဲဝဲဒၣ်တၢ်ဂ့ၢ်တၢ်ကျိၤန့ၣ် ခီဖျိတၢ်ဒွဲၣ်ပနဲန့ၣ်မ့ၢ်နီၤ တၢ်ဒွဲၣ်ပနဲန့ၣ် အူအီၣ်ထီၣ်ဝဲဒၣ်ဖဲနီၤ အဝဲတဲဝဲဒၣ်ရၤမတံအဝ့ၢ်နီၤ မၠၣ်ဝတံဝ့ၢ်မ့ၢ်နီၤ ကဝီၤဒ့သၢ လၢတီၤတၢ် သီခါဖၠၣ်အလီၢ်ခံတကပၤန့ၣ်လီၤ. အလီၢ်ခံတကပၤဒီးတၢ်အူအီၣ်ထီၣ်ဝဲဖဲဖံသးပှၢ်ဝဲန့ၣ်အဟံၣ်န့ၣ်ဒီး ဖံသးပှၢ်ဝဲန့ၣ် အဝဲ ခီဖျိလၢကလံၤဖၠးအီၤ ကလံၤဖၠးဒီးအဝဲစံၣ်တပူၤဘၣ်မ့ၢ်နီၤ ခီပညီန့ၣ် မ့ၣ်အူအီၣ်ထီၣ်ဖဲအဟံၣ်န့ၣ် ဒီးအဝဲဟံၣ်အီၤဒ်န့ၣ် အဝဲသ့ဝဲဒၣ်လၢပကတဲဒၣ်လၢအဝဲမၤဝဲဒၣ်လၢ အဝဲဒၣ်ကဟံး ဒီးအဝဲဒၣ်မၤဝဲဒၣ်လၢတၢ်က့တၢ်ခီဘူဘူဖိ ဒီးခီၣ်ထၣ်ဒၢသ့ၣ်တဖၣ်အဃိဒီး တၢ်အူအီၣ်ထီၣ်ချ့သဒံးန့ၣ်လီၤ. ဖဲန့ၣ်ဝံၤအဆၢကတီၢ်ဒီးဖံသးပှၢ်ဝဲန့ၣ် မ့ၣ်အူအီၣ်ထီၣ်အခါနီၤ ဖဲဖုသးပှၢ်တဂၤလၢ အသးနံၣ်စ့ၢ်ကီးအိၣ် 70 န့ၣ် အဝဲဂုာ်ကျဲးစၢးလဲၤမၤပူၤဖျဲးဝဲ ဖံသးပှၢ်ဝဲန့ၣ် ဒီးအဝဲလဲၤလီၤအခါန့ၣ်နီၤ ထုးဝဲဖံသးပှၢ်န့ၣ် ကၠီၤဝဲတန့ၢ်ဘၣ်. ဒီးဖုသးပှၢ်တဂၤအံၤစ့ၢ်ကီးန့ၣ် မ့ၣ်အူအီၣ်အဝဲဒီတဂၤလၢာ် ဒီးပသ့ၣ်ညါဘၣ်ဝဲဒၣ်စ့ၢ်ကီးလၢဘၣ်တၢ်ဆှၢအီၤလၢ တၢ်ဆါဟံၣ်န့ၣ်ချုးမ့ၢ်နီၤ, ဒီးပှၤအဂၤသ့ၣ်တဖၣ်လဲၤမၤစၢၤကဒီးဒီး အဝဲဖုသးပှၢ်ဝဲန့ၣ် ဖုသးပှၢ်န့ၣ် လဲၤမၤစၢၤဝဲဖံသးပှၢ်တဂၤန့ၣ် ဒီးမ့ၢ်အီၣ်ဝဲအဟံၣ်န့ၣ် ဒီးမ့ၢ်အီၣ်ဃုာ်ဒီး ဒီးဖဲပှၤလဲၤမၤစၢၤအီၤချုးအခါ ဖုသးပှၢ်န့ၣ် ဘၣ်တၢ်ဆှၢအီၤဆူရၤမတံတၢ်ဆါဟံၣ်, ဘၣ်ဆၣ်သနာ်က့ ဖဲလါ December 23 သီ ဟါလီၤခီ 4 နၣ်ရံၣ်န့ၣ် အဝဲတၢ်ပူၤလီၢ်ပူၤကျဲအါဝဲဒီတဂၤအဃိဒီး အဝဲသံဝဲဒၣ်စ့ၢ်ကီးန့ၣ်လီၤ. ဒီးမ့ၢ်အီၣ်တၢ်ဆၢကတီၢ်န့ၣ် မ့ၣ်အူ အဝဲမၤပံာ်မ့ၣ်အူသိလ့ၣ်န့ၣ် ဟဲဝဲဒၣ်ခံခိၣ်, ဒီးမၤပံာ်ဝဲဒၣ်မ့ၣ်အူန့ၣ် တ့ၢ်တၢ်ဝဲဒၣ်မံးနံး 20 ဘျဲၣ်ဒီး အဝဲဒၣ်မ့ၣ်အူလီၤပံာ်ဝဲ ဘၣ်ဆၣ်သနာ်က့န့ၣ် မ့ၣ်အူအီၣ်ဝဲဒၣ်ပှၤဟံၣ်ခဲလၢာ်န့ၣ် ခဲလၢာ်ခဲဆ့န့ၣ် 13 ဖျၢၣ်န့ၣ်လီၤ. ဒီးလၢတၢ်န့ၣ်အဃိန့ၣ် ကမျၢၢ်ဖဲန့ၣ်ကအိၣ်ဝဲဒၣ်400 ဘျဲၣ်ဃၣ်ဃၣ်, ဒီးကဲထီၣ်က့ၤဝဲပှၤဟံၣ်ဃီတအိၣ်ဘၣ် ဒီးတၢ်လီၢ်အါတီၤဒီးဟံၣ်တနီၤနီၤအူအီၣ်ဝဲ ဒီးအဝဲသ့ၣ်ဘၣ်လဲၤဃ့ၢ်အိၣ်ကဒုဝဲဒၣ်ဆူသီခါဖၠၣ်အပူၤန့ၣ် အဝဲန့ၣ်မ့ၢ်ရၤမတံတၢ်ကစီၣ်တပာ်ပာ်ဖျါဝဲဒၣ်န့ၣ်လီၤ. အဃိန့ၣ် တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂုၤအဂၤဒီးလီၤတိၢ်လီၤဆီတအိၣ်ဘၣ် ဒီပုၢ်ဒီဝဲၢ်မ့ၢ်နီၤ အိၣ်ဒၣ်ထဲလီၤ. သနာ်က့ခဲခဲအံၤ ပသ့ၣ်ညါဘၣ်စ့ၢ်ကီးလၢကီးတရံးဝ့ၢ်ကီးနွဲတကပၤန့ၣ် တၢ်ဒုးဆူၣ်ထီၣ်ဝဲရုၢ်ရုၢ်ဒီး တၢ်သ့ၣ်ညါဘၣ်ဝဲဒၣ်လၢခဲကမျၢၢ်န့ၣ် သံဝဲဒၣ်အဂၤသၢဂၤလံ, ကမျၢၢ်သံပှဲၤထီၣ်ဘၣ်တၢ်သၢဂၤ, ဒီးကမျၢၢ်လၢတၢ်ဘၣ်ဒိဘၣ်ထံးတကပၤန့ၣ် ခီဖျိလၢသုးမီၤစိရိၤတၢ်ခးလီၤကျိဖးဒိၣ် ဒီးကဘီယူၤတၢ်ကွံာ်လီၤမ့ၣ်ပိၢ်အဃိန့ၣ် ကမျၢၢ်တကပၤန့ၣ် ဘၣ်ဒိဝဲဒၣ်12 ဂၤလံခဲခဲအံၤ လၢတနံၤညါသ့ၣ်ညါဘၣ်, ဒီးအဝဲဒၣ်သံဝဲဒၣ်စ့ၢ်ကီးန့ၣ် သၢဂၤလံကမျၢၢ်န့ၣ်, အဃိသတးဒီးမီၤစိရိၤသုးတကပၤန့ၣ် သံအါထီၣ်ဒီးအပှၤ အဝဲသံဃုာ်ဒီးသုးခိၣ်တဂၤ ဒီးဘၣ်ဆၣ်သနာ်က့ မီၤစိရိၤအသုးသ့ၣ်တဖၣ်န့ၣ် အကၠိၣ်န့ၣ် အပှၤတဟဲဟံးဝဲတဘူၣ်ဒံးဘၣ်နီၤ, ခီဖျိလၢတၢ်ဒုးက့ၤစဲးကဲအီၤဒံးအဖၢမုၢ်ဒိၣ်ဒိၣ်မုၢ်မုၢ်ဒံးအဃိ တၢ်ဂ့ၢ်တၢ်ကျိၤတၢ်ကစီၣ် တၢ်ကပာ်ဖျါထီၣ်က့ၤဝဲအဂ့ၢ်အကျိၤလီၤတံၢ်လီၤဆဲးလၢတၢ်ရဲၣ်တၢ်ကျဲၤဝံၤတပတီၢ်န့ၣ်လီၤ. အဃိသတးဒီးတနံၤညါတၢ်ကစီၣ်ဒုးကမ့ၢ်ဒၣ်ထဲလီၤ. ဘၣ်ဃးလၢတၢ်ကစီၣ်ထွဲမၤစၢၤဝဲဒၣ် ပှၤဖီၣ်စုကဝဲၤမ့ၢ်ဂ့ၤ ပှၤလၢအထီဒါဝဲသုးမီၤစိရိၤကရူၢ် ဒီးကမျၢၢ်သ့ၣ်တဖၣ် ဒီးဘၣ်ဃးတၢ်ကဟဲဟ့ၣ်ဝဲတၢ်သိၣ်လိပီညါဘၣ်ဃးလၢတၢ်ကဘၣ်ဒုးဒ်လဲၣ်ကဘၣ်ယၤဒ်လဲၣ် ဒီးအဝဲဒၣ် တၢ်သိၣ်လိရဲၣ်ကျဲၤသ့ၣ်တဖၣ်န့ၣ် ဒ်အဝဲဒၣ်ခိၣ်နၢ်သ့ၣ်တဖၣ်လၢဃုာ်ဝဲဒၣ်လၢကီၢ်ပူၤသ့ၣ်တဖၣ် ပာ်ဖှိၣ်ထီၣ်သးဒီးတၢ်ဃ့ထီၣ်ဝဲဒၣ်ဆူ ကီၢ်အမဲရကၤတၢ်ဒီသဒၢဝဲၤကျိၤ NDAA အဝဲတူၢ်လိာ်ဝဲဒီး အဝဲဃ့ထီၣ်ကဒီးဝဲဒၣ်ဆူကီၢ်အမဲရကၤကိတိာ်ခိၣ်ကျၢၢ်အအိၣ်ဒီးပသ့ၣ်ညါဘၣ်တနံၤညါလါ December 23 သီအနံၤန့ၣ် အမဲရကၤကိတိာ်ခိၣ်ကျၢၢ် Biden စ့ၢ်ကီး ရှဲလီၤလံပနီၣ်ဝဲန့ၣ်လီၤ ဆဲးလီၤဝဲလံန့ၣ်လီၤ. အဃိသတးဒီးတၢ်ကစီၣ်ဒုးကမ့ၢ်ဒၣ်ထဲလီၤ ဒီပုၢ်ဒီဝဲၢ်မ့ၢ်နီၤ တၢ်ကစီၣ်တၢ်ဂ့ၢ်တၢ်ကျိၤလၢလီၤတိၢ်လီၤဆီ မ့ၢ်အိၣ်တမံၤမံၤဒီး ကတဲပၠးဝဲဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. ဟါလၢအဂ့ၤ ကိးဂၤဒဲးအိၣ်ဆူၣ်အိၣ်ချ့ကိးဂၤဒဲး နၤလၢအဂ့ၤမ့ၢ်နီၤ တနီၤနီၤအိၣ်ကမ့ၢ်နံၤလၢအဂ့ၤ တနီၤနီၤအိၣ်တကမ့ၢ်ဂီၤလၢအဂ့ၤန့ၣ်လီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသု ကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုန့ၣ်လီၤ. တၢ်ဘျုးကိးဂၤဒဲး နၤလၢအဂ့ၤကိးဂၤဒဲးနီၤ.